လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, မိၢ်ပၢ်သရၣ်သမါဖံဖု ပုၢ်နီၢ်ကၠီဒ့ကိးဂၤဒဲးနီၤ, တဟါညါအံၤထံၣ်လိာ်ကဒီးသးလၢတၢ်ကစီၣ်ကဒီးလံ, မုၢ်ဆါအံၤပာ်ဖျါထီၣ်တ့ၢ်ဝဲ တၢ်ကစီၣ်လၢတၢ်ကဲထီၣ်သးလၢရၤမတံဝ့ၢ်ပူၤန့ၣ်နီၤ, ဒီးအဝဲဒၣ်ယဆိကမိၣ်န့ၣ် ဒီပုၢ်ဒီဝဲၢ်တဖၣ်ထံၣ်ထွဲလံ, ဒီးတၢ်ဂ့ၢ်တၢ်ကျိၤတဖၣ်အံၤတတဲထွဲလၢအဂ့ၢ်လၢၤဘၣ်. သနာ်က့ တၢ်ဂီၤမူသ့ၣ်တဖၣ်အိၣ်ဖျါထီၣ်ဝဲဒၣ်ဒိၣ်ထၢမ့ၢ်နီၤ, ဖံးသ့ၣ်တဖၣ်န့ၣ်လၢတၢ်ကဲထီၣ်သးလၢမၠၣ်ဝတံၤန့ၣ်ဝံၤလံ. ဒီးတနံၤညါအံၤ တၢ်ကစီၣ်လၢကတဲပၠးကဒါဝဲဒၣ်ဒီပုၢ်ဒီဝဲၢ်န့ၣ်နီၤ, အဝဲကဲဝဲဒၣ်တၢ်ဂ့ၢ်တၢ်ကျိၤ လၢဟဲကဲထီၣ်သးလၢမဟါကဒီးတနံၤညါ ဘၣ်တၢ်က့ၤကွဲးကျၢၢ်တ့ၢ်ဝဲအဂ့ၢ်အကျိၤ, ဒီးယဟံးန့ၢ်ဝဲတၢ်ကစီၣ်အံၤလၢခ့ အဝဲဒၣ် အဝဲဒၣ် ဒ်လဲၣ် သံလွံၢ်ခၣ်တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ, သံလွံၢ်ခၣ်တၢ်ကစီၣ်ကွဲးဖျါဝဲတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ်ဒ်မ့ၢ်နီၤ, လၢတၢ်ကဲထီၣ်သးလၢသုးက့ 6 လၢအမ့ၢ်ဝဲကးအ့စ့ကၠံဟီၣ်ကဝီၤနီၤ, KNU KNLA တဲဝဲဒၣ်သုးဖိ ပာ်ဖှိၣ်ထီၣ်အသးဒီး အဝဲ ပာ်ဖှိၣ်ထီၣ်အသးဒီး တဲဝဲဒၣ် ပယိၤဂီၤသုးကျိၤနီၤ, အဝဲနဂါနံၤအသုးကျိၤဒီး တြီခးဝဲဒၣ်မီၤစိရိၤတၢ်ဂ့ၢ်တခါ, ဒီးတၢ်ဂ့ၢ်တၢ်ကျိၤခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ ဒ်ပသ့ၣ်ညါအသိးနီၤ, အဝဲဒၣ်ဒူသထူၣ်ကီၢ်ရ့ၣ်နီၤ, သုးက့နီၣ်ဂံၢ် 1 ကၠဲၣ်ထိၣ်ဟီၣ်ကဝီၤ ကၠဲၣ်ထိၣ်ကီၢ်ဆၣ်အပူၤ ကဲထံယိၤဃိၣ်တၢ်လီၢ်ဖဲဖဲန့ၣ် လၢအမ့ၢ်ဝဲဒၣ်က့မိၣ်ဆီ ပၢၤကီၢ်တၢ်လီၢ်ဖဲပှၤလဲၤခးမါတဟါန့ၣ်ဝံၤဒီး တနံၤညါအံၤန့ၣ် ဘၣ်တၢ်လဲၤခးကဒီးလံ, ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ်ခံတခါ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဒၣ်ဘၣ်ဃးလၢတၢ်လဲၤတၢၤလီၤမ့ၣ်ပိၢ်ဆူနီၤ, အဝဲဒၣ်ဝ့ၢ်တကူၣ်လၢမ့ၢ်ဝဲဒၣ်မ့ၢ်ကလၤ အဝဲမ့ၢ်ကလၤဒိၣ် ကဘီယူၤပျီတၢ်လီၢ်ဖဲဖဲန့ၣ် ဘၣ်တၢ်လဲၤတၢၤလီၤဒီး အဝဲဒၣ်ကျိချံဖးဒိၣ် 107 အချံသၢဖျၢၣ် ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်အကျိၤန့ၣ်လီၤ. ဒီးတၢ်ကစီၣ်တနံၤညါလၢပကတဲသကိးဝဲဒီပုၢ်ဒီဝဲၢ်န့ၣ် ပကလဲၤဆိဝဲဒၣ်လၢဘၣ်ဃးဝဲတၢ်ကဲထီၣ်သးလၢသုးက့ 6 တၢ်ဂ့ၢ်တၢ်ကျိၤန့ၣ်လီၤ. ဒီးတနံၤညါလါအီးကထိဘၢၣ် 15 သီ 2022 အနံၤနီၤ, ပသ့ၣ်ညါဘၣ်ဝဲဒၣ်လၢကညီကီၢ်တကပၤန့ၣ် အဝဲတုၤဝဲဒၣ်လၢ 17 သီခီလီၤဝဲဒၣ်လံ, 16 သီနံၤခီလီၤဝဲဒၣ်လံ. ဒီးတၢ်ကွဲးလီၤဝဲတၢ်ဂ့ၢ်တၢ်ကျိၤဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤသုးက့နီၣ်ဂံၢ် 6 ဒူပျၢ်ယၤကီၢ်ရ့ၣ် ကးအ့စ့ကၠံဟီၣ်ကဝီၤ ကိးလၢခိၣ်ခွါသဝီဖဲဖဲန့ၣ်မ့ၢ်နီၤ, အဝဲသဝီမံၤခါ ယကိးမ့ၢ်တလီၤလၢဝံသးစူၤမ့ၢ်နီၤ, ခိၣ်ခွါသဝီအကပၤ မီၤစိရိၤအသုးလၢအဟဲနုာ်လီၤမၤရှဲမၤပျီဟီၣ်ကဝီၤတဖၣ် ဒီးမီၤစိရိၤအဝဲအသုးလၢအအိၣ်ဆီလီၤသးဖဲန့ၣ်တဖၣ်နီၤ, အဝဲဒၣ်ဘၣ်တၢ်ခးအီၤလၢ KNU KNLA ဒီး KNU KNLA အသုးတဲဝဲဒၣ် ဒီးသိၣ်မှံၤသုးပာ်ဖှိၣ်တဖၣ်တြီခးဝဲသ့ၣ်အဃိ တၢ်ဒုးကဲထီၣ်ဝဲဒၣ်န့ၣ်လီၤ တဲဝဲဒၣ်. တၢ်ဂ့ၢ်တၢ်ကျိၤအီၤဒ်န့ၣ် ကဲထီၣ်သးဒ်အံၤနီၤ, လါအီးကထိဘၢၣ် 15 သီ 2022 အနံၤနီၤ ဖီၣ်လီၤကွဲးလီၤဝဲဒ်န့ၣ် ဘၣ်တၢ်ဖီၣ်လီၤဒီးကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ်ဒ်အံၤ, တၢ်ကဲထီၣ်သးတဲဝဲဒၣ် ဖဲလါအီးကထိဘၢၣ် 13 သီ ဒီးတၢ်ကဲထီၣ်သးန့ၣ်လၢ 13 သီန့ၣ်လံ. လါအီးကထိဘၢၣ် 13 သီ ဂီၤခီနၣ်ရံၣ် 10 22 မံးနံးအဆၢကတီၢ်ဖဲဖဲန့ၣ်နီၤ, အဆၢကတီၢ်ဖဲန့ၣ် မီၤစိရိၤအသုးလၢအဂုာ်ကျဲးစၢးဟဲနုာ်လီၤဆူၣ်ဝဲဒၣ်လၢ ကးအ့စ့ကၠံဟီၣ်ကဝီၤ အသုးကရူၢ်လၢအမ့ၢ်ဝဲဒၣ် တဲဝဲဒၣ် စကခ 13 ဒီးအဝဲအစုဒုၣ်စုတီၤဖီလာ်လၢအမ့ၢ်ဝဲဒၣ် ခမရ 432 အပှၤသ့ၣ်တဖၣ်န့ၣ် အသုးနီၣ်ဂံၢ်ကအိၣ်ဝဲဒၣ် 78 ဂၤ လၢအဝဲသ့ၣ်အိၣ်ဒီးတၢ်တိာ်ကျဲၤလၢကဟဲမၤဝဲ နယ်မြေရှင်းလင်း နီၤ, လၢအဝဲကဟဲထီၣ်မၤရှဲမၤပျီဝဲဟီၣ်ကဝီၤဒ်န့ၣ်မ့ၢ်နီၤ. ဖဲန့ၣ်အဆၢကတီၢ်အခါ ပသ့ၣ်ညါဘၣ်ဝဲဒၣ်လၢ အဝဲဖဲဂီၤခီနံၤဝဲန့ၣ် နၣ်ရံၣ် 10 22 မံးနံး ဂီၤခီဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်န့ၣ်လီၤ. တၢ်ဒုးကဲထီၣ်ဝဲဒၣ်ခီဖျိဝဲဒၣ်လၢ တဲဝဲဒၣ် အဝဲ သုးက့ 6 KNLA အသုး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးအသိၣ်မှံၤအသုးပာ်ဖှိၣ်လၢအမ့ၢ်ဝဲဒၣ် အဝဲနဂါနံၤ ကွဲးလီၤ အဝဲနဂါနံၤမ့ၢ်နီၤ လၢအမ့ၢ်ဝဲဒၣ်ပယိၤဂီၤသုးကျိၤ ပာ်ဖှိၣ်ထီၣ်အသးဒီး တဲဝဲလူတြီခးဝဲဒၣ်မီၤစိရိၤအပှၤသ့ၣ်တဖၣ်အံၤန့ၣ်လီၤ. ဒီးတၢ်ခးလိာ်သးကဲထီၣ်ဝဲဒၣ် အဝဲဒၣ်ယံာ်ဝဲဒၣ်တခီနၣ်ရံၣ်ဝံၤအလီၢ်ခံ ခံခီခံကပၤလၢ တဲဝဲဒၣ်ထုးပြါက့ၤအသးဒီး ဖဲတၢ်ခးလိာ်သးဝံၤအလီၢ်ခံ အဆၢကတီၢ်အခါန့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်ခးလိာ်သးန့ၣ် ကယံာ်ဝဲတခီနၣ်ရံၣ် ဒီးဖဲန့ၣ်အဆၢကတီၢ်အခါန့ၣ် မီၤစိရိၤသ့ၣ်တဖၣ်ဂုာ်က့ၤအခံ ဒီးအဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ်ဒီး လဲၤထီၣ်မၤရှဲမၤပျီဝဲတၢ်လီၢ်တဆံးတက့ၢ်ဒီးဂုာ်က့ၤအခံစ့ၢ်ကီးလီၤ. ဖဲန့ၣ်မၤန့ၢ်စ့ၢ်ကီးဝဲဒၣ်ဒီးစုကဝဲၤပှၤလီတနီၤ ကျိဖးဒိၣ်အချံဒီးဒိၣ်န့ၣ်သၢဖျၢၣ် ဒီးအဝဲဒၣ် 40 မမ ချံနီၤ လၢပသ့ၣ်ညါမီၤထးဖိနီၤ 79 အချံန့ၣ် မ့ၢ်ဝဲဒၣ် M79 ဝဲခးလၢ M79 လိၤ ဒီးသနာ်က့န့ၣ် အဝဲဒၣ်ချံန့ၣ်ကွဲးဒၣ်လၢ 40 မမ ချံဖဲဖဲန့ၣ် န့ၢ်ဝဲဒၣ်ခဲလၢာ်ခဲဆ့န့ၣ်လွံၢ်ဖျၢၣ် ဒီးကျိဖိအချံ MA အချံန့ၣ် န့ၢ်ဝဲဒၣ်ခဲလၢာ်န့ၣ် အဝဲ 34 ဖျၢၣ် ဒီးဖဲဖဲန့ၣ် ပသ့ၣ်ညါဝဲဒၣ်လၢ မီၤစိရိၤအပှၤတကပၤန့ၣ် သံဝဲဒၣ်တဂၤ ဒီးဘၣ်ဒိဝဲဒၣ်သၢဂၤအဂ့ၢ်န့ၣ်လီၤ. မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဝဲတအိၣ်ဝဲဘၣ်. တၢ်ဂ့ၢ်တၢ်ကျိၤန့ၣ်ကွဲးဝဲဒ်န့ၣ် ဒီးတၢ်ကဲထီၣ်သးဖဲန့ၣ်ဝံၤအလီၢ်ခံဝံၤဒီး တဲဝဲဒၣ်ဒ်အံၤ အဝဲဒၣ် မီၤစိရိၤအသုးလၢအအိၣ်ဆီလီၤသးလၢ တဲဝဲဒၣ် ကးအ့စ့ကၠံဟီၣ်ကဝီၤ ဒီးလၢအမ့ၢ်ဝဲဒၣ် အစခါလၢအအိၣ်ဝဲလၢခိၣ်ခွါစခါပူၤန့ၣ်မ့ၢ်နီၤ, အဝဲသ့ၣ်စးထီၣ်ခးလီၤဝဲကျိဖးဒိၣ်လၢသဝီပူၤ, ဒီးခးလီၤဝဲကျိဖးဒိၣ်လၢသဝီပူၤဒီး တဲဝဲဒၣ်ခးလီၤဝဲကျိဖးဒိၣ်လၢသဝီပူၤဒီး ဘၣ်ဒိဝဲကမျၢၢ်ဟံၣ်တဖျၢၣ် ဒီးကမျၢၢ်ဟံၣ်န့ၣ်ဟးဂီၤဝဲဒၣ်. ဖဲန့ၣ်ဝံၤတတီၤဒိၣ်ဒိၣ်ဒီး မီၤစိရိၤအသုးသ့ၣ်တဖၣ်လၢ အအိၣ်ဖဲန့ၣ်ဒီး ဟဲနုာ်လီၤခွဲးခွါလၢသဝီပူၤ ဟးသမံသမိးဒၣ်ဆၢကတီၢ် ခးသံဃုာ်ဝဲဒၣ်ကမျၢၢ်အထီတဒု ဒီးတဟ့ၣ်ဝဲအလုၢ်အပှ့ၤဘၣ်ဒီး က့ၤစိာ်အီၣ်ဝဲဒၣ်အဂ့ၢ်အကျိၤန့ၣ် ဟီၣ်ကဝီၤလၢပှၤအိၣ်ဖဲန့ၣ် လၢတအဲၣ်ဒိးပာ်ဖျါမံၤတဘူၣ်ဘၣ်တဂၤစံးဘၣ်ဝဲဒၣ် အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ သးလုာ်ခးအတၢ်ကစီၣ်အပူၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတခါ လၢတၢ်ကဲထီၣ်သးလၢသုးဒူပျၢ်ယၤကီၢ်ရ့ၣ် သုးက့ဃုကၠါအ့စ့ကၠံတကပၤမ့ၢ်နီၤ. ဖဲန့ၣ် ဖဲကူၣ်ခိးသဝီဖဲန့ၣ်တခါဒီး တၢ်ကစီၣ်ခံခါတခါန့ၣ် ပဟံးန့ၢ်ဂ့ၤဝဲတၢ်ကွဲးတဝီညါအံၤလၢ KRRN ဒီး page အဂၤသ့ၣ်တဖၣ်ကွဲးလီၤဝဲအိၣ်ဒီဒူၣ်စ့ၢ်ကီး. ဘၣ်ဆၣ်သနာ်က့န့ၣ် KRRN န့ၣ် အဝဲမ့ၢ်ဝဲဒၣ် အဝဲ Kyaikto Revolution and Information Group အဃိဒီး အဝဲသ့ၣ်မ့ၢ်ပှၤလၢအိၣ်ထူလံၤဖဲန့ၣ် ဒီးထုးထီၣ်ဘိးဘၣ်တၢ်ဂ့ၢ်တၢ်ကျိၤလီၤတံၢ်ဒိၣ်ဝဲတစဲးမ့ၢ်နီၤ. ဒီးပသ့ၣ်ညါဝဲတၢ်ဂ့ၢ်တၢ်ကျိၤဒ်အံၤ လါအီးကထိဘၢၣ် 15 သီ 2022 အနံၣ်စ့ၢ်ကီး တဲဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် တနံၤအံၤ ကၠဲၣ်ထံယိဃိၣ်လူၢ် ဖဲကၠဲၣ်ထံယိပယါတီၣ်န့ၣ်မ့ၢ်နီၤ က့မိၤဆီဟီၣ်ကဝီၤနီၤ မီၤစိရိၤပၢၤကီၢ်တၢ်သမံသမိးဝဲလီၢ်ဒၢးလၢ တၢ်လဲၤခးအီၤတနံၤညါပှဲၤထီၣ်ဝဲဒၣ်လွံၢ်ဘျီတဘျီလံန့ၣ်လီၤ. တနံၤအံၤဖဲတၢ်မုၢ်ထူၣ်အဆၢကတီၢ်ကဘၣ်ဝဲဒၣ် 11 နၣ်ရံၣ် 30 မံးနံးအဆၢကတီၢ်န့ၣ် ဘၣ်တၢ်လဲၤကွံာ်အီၤဒီး drone မ့ၣ်ပိၢ်သ့ၣ်တဖၣ်မ့ၢ်နီၤ ပှၤလဲၤတုၤဒီး drone မ့ၣ်ပိၢ်ဝံၤဒီး တဲဝဲဒၣ် လီၤတဲာ်ဖဲန့ၣ်တတီၤဒိၣ်ဒိၣ်ဝံၤလီၤဒ်န့ၣ် မီၤစိရိၤအပှၤသ့ၣ်တဖၣ်န့ၣ် ပၢၤကီၢ်မ့ၢ်ဂ့ၤသုးမ့ၢ်ဂ့ၤ အိၣ်မၤဘှ့ၣ်ကလာ်လီၤလီၤ. တဲဝဲတခးဆၢတၢ်နီတထံၣ်ဘၣ်. တခးဆၢနီတထံၣ်ဘၣ်အမဲာ်ညါဝံၤန့ၣ် တတီၤဒိၣ်ဒိၣ်ဒီး ဖဲတၢ်ဘှ့ၣ်တၢ်ဘှီၣ်ဝံၤ မံးနံး 10 ဝံၤအဆၢကတီၢ်န့ၣ် မီၤစိရိၤအပၢၤကီၢ်လၢအိၣ်တၢ်လူၢ်ဖဲဖဲက့မိၤဆီတၢ်လူၢ်ဖဲဖဲန့ၣ်န့ၣ် အဝဲသ့ၣ်စးထီၣ်ခးလီၤကျိဖးဒိၣ်ဆူသဝီပူၤ ဒီးဒ်န့ၣ်အသိးစ့ၢ်ကီး မီၤစိရိၤအသုးလၢအအိၣ်ဝဲဒၣ်လၢကိးဝဲဒၣ်လၢ ငပျီတီၢ်နီၤ လၢအိၣ်ဝဲဒၣ်လၢတကွံလူၢ်ဖဲဒၣ်နီၤ ငပျီတီၢ်ဖဲဖဲန့ၣ် အကျဲဖးဒ့ဖှဲးတဖှဲးစ့ၢ်ကီး ခးစ့ၢ်ကီးကျိဖိ ခးကျိဖိ ခးလီၤကျိဖးဒိၣ်သီၣ်သထူၣ်ပာ် ပှၤတခးဆၢနီတဂၤလၢၤဘၣ်န့ၣ် အဝဲဖဲဖဲအဝဲခးအီၤခါန့ၣ် တခးဝဲဘၣ် ဒီးအဝဲသ့ၣ်က့ၤခးတၢ်ဒီး လီၤတဲာ်ဝဲဒၣ်ဆူကမျၢၢ်သ့ၣ်တဖၣ်အကျါ အိၣ်ဝဲဒၣ်စ့ၢ်ကီး ဒီးတဝီညါအံၤတၢ်လဲၤခးကဒီးတနံၤညါန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထဲလဲၣ်အီၤဒ်န့ၣ် ပှၤဃုထၢဝဲတလီၤတံၢ်လီၤဆဲးဒံးဘၣ် ဒီးအဝဲဒၣ်တၢ်ကဲထီၣ်သးလၢဝံၤလံ သနာ်က့န့ၣ် စရီတၢ်တထၢဖှိၣ်ဒံးဘၣ် ဒ်အပူၤကွံာ် 12 သီအသိးစ့ၢ်ကီး ဘၣ်တၢ်လဲၤခးအီၤဖဲန့ၣ် ပသ့ၣ်ညါဘၣ်လၢကမျၢၢ်စ့ၢ်ကီးသံ ဒီးပှၤလဲၤဘၣ်ဃိၣ်ဘၣ်ဃိၣ်သ့ၣ်တဖၣ်မ့ၢ်ဂ့ၤ လၢတၢ်လီၢ်ဟီၣ်ကဝီၤဖဲန့ၣ် ဘၣ်ဒိဘၣ်ထံးဝဲအိၣ် ပှၤဟဲဘူၣ်ဟဲဘါသ့ၣ်တဖၣ်ဘၣ်ဒိဘၣ်ထံးအိၣ် ဒီးအဝဲသ့ၣ်ပှၤအီၤတသံ ဒီးခးကမျၢၢ်အီၤတသံ တနံၤညါဒ်န့ၣ် မ့မ့ၢ်လၢပှၤလဲၤခးကဒီးအဝဲသ့ၣ်တဝီညါသ့ၣ်တခးဆၢလၢၤဘၣ် ဒီးအဝဲသ့ၣ်အိၣ်ဘှ့ၣ်ကလာ်ဖဲတၢ်တသီၣ်တသဲလၢၤဘၣ်အဆၢကတီၢ်ဒီး အဝဲသ့ၣ်ခးလီၤတၢ်သဝီပူၤ မီၤစိရိၤအပှၤသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါဘၣ်လၢကမျၢၢ်ဖဲဟီၣ်ကဝီၤဖဲန့ၣ် အဝဲပတဲဒီးပာ်ဖျါမံၤတဂၤတဘၣ်တဂၤန့ၣ် တဲထွဲဝဲဒၣ်တၢ်ဂ့ၢ်တၢ်ကျိၤန့ၣ်ဒ်အံၤ တဲဒၣ်ဖဲဝဲခးဆၢကတီၢ်ခါန့ၣ် အဝဲသ့ၣ်တခးတၢ်နီတမံၤဘၣ် ဒီးအဝဲသ့ၣ်အိၣ်မၤဘှ့ၣ်ကလာ်လီၤ. ဒီးတတီၤဒိၣ်ဒိၣ်တၢ်ဘှ့ၣ်ဝံၤကအိၣ်ဝဲမံးနံး 10 ဝံၤအလီၢ်ခံ အဝဲသ့ၣ်စးထီၣ်ခးဝဲကျိဖးဒိၣ်ခးလီၤဝဲလၢသဝီပူၤလိၤလိၤ ဒီးမီၤစိရိၤအသုးလၢငပျီတီၢ်သ့ၣ်တဖၣ်စ့ၢ်ကီး အဝဲသ့ၣ်ပျံၤတၢ်ဒီးခးဝဲကျိဖးဒိၣ်ကျိဖိသ့ၣ်တဖၣ်ဂီၢ်မုၢ်ဂီၢ်ပၤဆူ အဝဲတၢ်လီၢ်သကုၤဆးဒးလၢ ကွၢ်ဖဲကလိၤလိၤကခးအံၤမး ဟးခးတမုာ်ဝဲဒ်န့ၣ်မ့ၢ်နီၤ ဒီးခးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဝဲတၢ်ဂ့ၢ်တၢ်ကျိၤဝဲန့ၣ် မ့ၢ်တၢ်လၢအကမၣ်ဖးဒိၣ်ညါနီၤ ကမျၢၢ်လၢဟီၣ်ကဝီၤတဂၤ တဲဝဲဒၣ်ဒ်န့ၣ်န့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်တခါလၢကအဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ အဝဲတၢ်ကစီၣ်တခါအံၤန့ၣ် ပဟံးန့ၢ်ဝဲဒၣ်လၢ အဝဲဒၣ် အဝဲကိးဝဲဒၣ် ငွေ့မောင်းသံ ငွေ့မောင်းသံ တၢ်ကစီၣ်မ့ၢ်နီၤ ငွေ့မောင်းသံ အညူနီၤ ဝ့ၢ်တကူၣ်နီၤ တၢ်ကဲထီၣ်သးန့ၣ် လါအီးကထိဘၢၣ် 15 သီ 2022 အနံၣ်စ့ၢ်ကီးလီၤ. ဝ့ၢ်တကူၣ်တၢ်ပၢလၢမ့ၢ်ဝဲဒၣ် မ့ၢ်ကလၤဒိၣ်တၢ်လီၢ်နီၤ သုးမီၤစိရိၤကဘီယူၤဒုးသုးအလီၢ်တၢ်လီၢ်တတီၤန့ၣ် တဲဝဲဒၣ်နီၤ ပှၤပၢၢ်ဆၢတၢ်ဖိနီၤ မ့ၢ်ဝဲဒၣ်ပှၤပၢၢ်ဆၢတၢ်ဖိလၢ ပၢၢ်ဆၢဝဲဒၣ်သုးမီၤစိရိၤတဖုအံၤ လဲၤကွံာ်လီၤဝဲဒၣ် drone မ့ၣ်ပိၢ်လၢအမ့ၢ်ဝဲဒၣ် 107 mm အချံဖဲဖဲန့ၣ် သၢထံၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲထီၣ်အသးအီၤဒ်န့ၣ် တၢ်ကဲထီၣ်သးန့ၣ်ဒ်အံၤ လီၤတံၢ်လီၤဆဲးန့ၣ် ဖိးလီၤဝဲဒၣ်ဖဲတနံၤညါ 15 သီ တၢ်ကဲထီၣ်သးအီၤဒ်န့ၣ် မ့ၢ်ဒၣ်လါအီးကထိဘၢၣ် 14 သီ အဝဲဒၣ် 2022 အနံၣ် ဟါလီၤခီ 7 နၣ်ရံၣ်အဆၢကတီၢ်ဖဲဖဲန့ၣ် တဲဝဲဒၣ် အဝဲဆၢကတီၢ်ဖဲန့ၣ် မ့ၣ်ပိၢ် အဝဲ မ့ၣ်ပိၢ်နီၤ မ့ၣ်ပိၢ်ကျိဖးဒိၣ်ချံပိၢ်ဖးထီၣ်ဝဲဖဲဟီၣ်ကဝီၤဝဲန့ၣ် သီၣ်ဝဲဒၣ်သၢထံၣ်တဲဝဲဒၣ်နီၤ. ဒီးပှၤအိၣ်ဖဲဟီၣ်ကဝီၤဖဲန့ၣ်တဂၤစံးဘၣ်ဝဲဒၣ်ဒ်အံၤ ကျိလီၤတဲာ်ဝဲဒၣ်န့ၣ် ပိၢ်ဖးထီၣ်ဝဲဒၣ်သၢထံၣ် တထံၣ်ဝံၤတထံၣ် တထံၣ်ဝံၤတထံၣ် သၢထံၣ် သၢထံၣ်ဝံၤအလီၢ်ခံဒီးတဲဝဲဒၣ် ဖဲန့ၣ်အဆၢကတီၢ်တၢ်ကဲထီၣ်သးတတီၤဒိၣ်ဒိၣ်ဝံၤဒီးနီၤ တၢ်လီၢ်လၢပှၤလဲၤခးလီၤဝဲန့ၣ် မ့ၢ်ဝဲဒၣ် မီၤစိရိၤအသုးကလၢၤအလီၢ်လၢကဘီယူၤပျီနီၤ ကဘီယူၤလီၤ ဒီးမ့ၢ်ဝဲဒၣ်စ့ၢ်ကီး တၢ်ဘှီထီၣ်တ့ထီၣ်ကဘီယူၤ အဝဲ ပကတဲလဲၣ် အဝဲ ပကတဲလၢ repair shop မ့ၢ်နီၤ ကလီၤလၢပှၤဘှီက့ၤဘှီဝါတၢ် တၢ်ဖိတၢ်လံၤအကျိမ့ၢ်နီၤ ပျံၤသ့ၣ်မ့ၢ် ပယီၤက အသ့ၣ်ပျံၤပျံၤသ့ၣ်နီၤ နေရာယဲန့ၣ်မ့ၢ်နီၤ အဝဲက့ၤဘှီထီၣ်ဝဲပစ္စည်းတၢ်လီၢ်ဖဲဖဲန့ၣ် ကဘီယူၤမ့ၢ်ဟးဂီၤက့ၤအခီသ့ၣ်တဖၣ်ဒီး ပှၤပာ်ပိာ်မိၢ်အလီၢ်တၢ်လီၢ်တတီၤန့ၣ်မ့ၢ်နီၤ အပာ်ဒၣ်ဖဲန့ၣ် ဒီးဘၣ်လၢတၢ်လဲၤတၢၤလီၤမ့ၣ်ပိၢ်န့ၣ် ဘၣ်ဝဲဒၣ်တီတီဖဲန့ၣ်တဲဝဲဒၣ် ဖဲန့ၣ်ဝံၤအလီၢ်ခံဒီးတဲဝဲဒၣ်နီၤ တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲဒၣ်လၢတၢ်သံတၢ်ပှၢ်ဒီးအိၣ်ထဲလဲၣ် တအိၣ်ထဲလဲၣ်အီၤန့ၣ် တၢ်သ့ၣ်ညါလီၤတံၢ်အီၤ သနာ်က့န့ၣ် မ့ၢ်လၢဟီၣ်ကဝီၤဖဲဖဲန့ၣ် ပှၤဃ့တၢ်ကစီၣ်ဖိလၢ ပှၤမၤတၢ်ပၢၢ်ဆၢဖိဖဲန့ၣ် အကျါအိၣ်တဂၤဒီး အဝဲဘၣ်ဆၣ်သနာ်က့ခဲအံၤလၢအလီၢ်အကျဲ အဝဲသုးသဒၢပာ်စၢၤအသးအဃိ တၢ်ဆဲးကျိးဒီးအီၤတန့ၢ်ဒံးဘၣ် လၢအဝဲဃုတၢ်ကစီၣ်ဖဲန့ၣ် သနာ်က့ကမျၢၢ်လၢအိၣ်ဖဲဟီၣ်ကဝီၤဖဲဖဲန့ၣ် တဘူးတယံၤဒီးတၢ်ကဲထီၣ်သးတဂၤစံးဘၣ်ဝဲဒၣ် အဝဲဒၣ် ငွေမောင်သံ တၢ်ကစီၣ်ဒ်ဒ်ဝံၤမ့ၢ်နီၤ ငွေမောင်သံ တၢ်ကစီၣ်ဒ်ဒ်အံၤ တဲဝဲတၢ်ဂ့ၢ်တၢ်ကျိၤလၢကဲထီၣ်သးန့ၣ် မ့ၢ်ဒၣ်ဒ်အံၤ တဲဝဲဒၣ် ဖဲတၢ်ပိၢ်ထီၣ်ဝံၤအလီၢ်ခံန့ၣ် မီၤစိရိၤပှၤသ့ၣ်တဖၣ်န့ၣ် တၢ်သံတၢ်ပှၢ်ဒီးအိၣ်လီၤတံၢ်လီၤ သနာ်က့န့ၣ် တဲဝဲ ဘၣ်ဃးလၢ အဝဲဒၣ်ကါလၢအသိလ့ၣ်လၢအပဒၢဝဲဒၣ်ပှၤစါန့ၣ် ဟဲထီၣ်ဝဲတဘျီဃီဖဲန့ၣ် ယဲၢ်ခိၣ် တၢ်ကဲထီၣ်သးဝံၤန့ၣ် ဟဲထီၣ်ယဲၢ်ခိၣ်ဒီးနီၤ တၢ်ထံၣ်ဝဲဒၣ်လၢ တၢ်စိာ်ထီၣ်ပှၤသံဒီးပှၤဆါသ့ၣ်တဖၣ်န့ၣ် ယီၢ်ကျဲကျီသးဖဲန့ၣ်နီၤ အဝဲကအိၣ်ဝဲအဂၤ 10 ဒီးတၢ်ဟးဂူာ်ဟးဂီၤအိၣ်ဝဲဒၣ် ဒီးတၢ်ဟးဂီၤအလီၢ်န့ၣ် မ့ၢ်တၢ်လီၢ်တခါလၢ တၢ်ပှ့ၤဘၣ်ဝဲဒၣ်ကဘီယူၤတၢ်ပိာ်တၢ်လီၢ်အပီးလီၢ်လၢအပိာ်မိၢ်သ့ၣ်တဖၣ် ဒ်သိး ကဘီယူၤက့ကဘီယူၤခီ ယန့ၣ်အသိးနီၤ ဟးလူၤပှ့ၤဝဲလၢပှၤထံဂုၤကီၢ်ဂၤလၢတၢ်လီၢ်လံၤစဲၣ်ယဲန့ၣ် ကကလီၤလၢပှၤသူတသ့ပှၤတသူလၢၤဘၣ်လၢဒ်သိးကီၢ်မုၢ်နုာ်ကီၢ်မုၢ်ထီၣ်ဟးပှ့ၤဝဲက့ခီဘၣ်လဲၤပာ်ပူၣ်ဝဲ ပယီၤပာ်ပူၣ်ဝဲဖဲန့ၣ် ကဘီယူၤက့ကဘီယူၤခီသ့ၣ်တဖၣ်န့ၣ် အလီၢ်ကျဲဖဲန့ၣ် ဒီးပှၤဘှီတၢ်မၤတၢ်ဖိဖဲန့ၣ် အိၣ်ဝဲစ့ၢ်ကီး ဒီးမ့ၢ်ဝဲဒၣ်စ့ၢ်ကီးအဝဲဒၣ်အတၢ်ဝါစီၤဒိၣ်ကတၢၢ်ခံဖျၢၣ်တဖျၢၣ်စ့ၢ်ကီးလၢကီၢ်ပယီၤပူၤလၢကဘီယူၤကျီ ကဘီယူၤ မီၤစိရိၤကဘီယူၤကျါန့ၣ်မ့ၢ်နီၤ ဒီးဖဲန့ၣ်ပသ့ၣ်ညါဘၣ်ဝဲဒၣ်လၢ တၢ်လီၤတဲာ်ဖဲန့ၣ်ဝံၤဒီး တဲဝဲဒၣ်မ့ၣ်ပိၢ်န့ၣ်ပိၢ်ထီၣ်ဝဲဖဲန့ၣ် တဘျီဃီသၢဖျၢၣ်န့ၣ် တဲဝဲဒၣ်လီၤတံၢ်လီၤ ဒီးသနာ်က့န့ၣ် အပှၤသ့ၣ်တဖၣ်န့ၣ် ဘၣ်ဒိဒီးသံဒ်တၢ်တယာ်ဝဲလၢအဂၤ 10 သနာ်က့န့ၣ် မ့ၢ်အသံအီၤပှဲၤဂၤ အဘၣ်ဒိအီၤပှဲၤဂၤဒီး အဝဲ ပှၤခွဲးတဘၣ်ဒံးဘၣ်မ့ၢ် အဂၤ 10 အကျါဒီးလီၤတံၢ်လံ ပှၤယီၤလၢကါပူၤန့ၣ် အဂၤ 10 ဒ်န့ၣ်မ့ၢ်နီၤ ဒီးဖဲန့ၣ်အဆၢကတီၢ်ဝံၤဒီးနီၤ အဝဲဒၣ်ပှၤလၢဟံးတၢ်ကစီၣ်ဖဲဟီၣ်ကဝီၤဖဲန့ၣ်တဂၤလၢအဝဲလူၤ သတင်းထောက် န့ၣ်အိၣ်တဂၤ ဘၣ်ဆၣ်သနာ်က့န့ၣ် သတင်းထောက် တၢ်ဆဲးကျိးတန့ၢ်ဒံးဘၣ် ခဲအံၤန့ၣ် တၢ်တယာ်ဝဲလၢအသုးသဒၢဘၣ်စၢၤအလီၢ်အကျဲအဃိဒီး ခါဆူညါလၢတၢ်ဂ့ၢ်တၢ်ကျိၤဝဲမ့ၢ်ပိာ်ထွဲထီၣ်က့ၤအခံဒီး အဝဲကပာ်ဖျါထီၣ်က့ၤဝဲလၢခံပတီၢ်တပတီၢ်န့ၣ် ဒ်တၢ်ကွဲးတ့ၢ်လၢအဖီလာ်အိၣ်အသိးန့ၣ် အဝဲဒၣ် မ့ၢ်မၤသးတၢ်ကစီၣ်ကွဲးထွဲဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိတၢ်န့ၣ် ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ တၢ်ကစီၣ်တနံၤညါန့ၣ်မ့ၢ်ဒၣ်ထဲလီၤ တၢ်ထံၣ်န့ၣ်မ့ၢ်ဝဲဒၣ်တၢ်မၤရှဲမၤပျီက့ၤဝဲဒၣ် အဝဲဒၣ် မီၤစိရိၤအသုးလၢကဟဲနုာ်လီၤဆူကၠၤအံၤစ့ကၠံဟီၣ်ကဝီၤ ဘၣ်တၢ်ခးတၢ်တြီခးဖဲန့ၣ် မီၤစိရိၤပှၤသံတဂၤဘၣ်ဒိသၢဂၤ ခံဂၤတခါန့ၣ် ဘၣ်တၢ်ကဲထီၣ်သးလၢကၠဲၣ်ထံယိၤတၢ်လီၢ်လၢမဟါကတတီၤန့ၣ်နီၤ ဒ်ပသ့ၣ်ညါအသိးတၢ်ဒုးကဲထီၣ်စဲးတၢ်အံၤလီၤ. လၢသုးက့တၢဟီၣ်ကဝီၤပူၤန့ၣ် ခဲခဲဒီးအဝဲတနံၤညါပှၤလဲၤယါကဒီးလံ ခီဖျိလၢပှၤလဲၤယါကဒီးသုးကလၢၤအလီၢ်ဖဲန့ၣ်ဒီး အဝဲသ့ၣ်ယါလၢကမျၢၢ်အီၤ ဒီးဒ်န့ၣ်အသိးစ့ၢ်ကီးလၢဝ့ၢ်ပူၤတကပၤစ့ၢ်ကီးနီၤ လၢမ့ၢ်ဒၣ်ဝ့ၢ်တကူၣ်နီၤ မ့ၢ်ကလၤဒိးတၢ်လီၢ် သုးမီၤစိရိၤကဘီယူၤဒုးသုးအပျီဖဲန့ၣ် တၢ်သူၣ်ထီၣ်ဘှီထီၣ်အလီၢ်နီၤ လၢမ့ၢ်ဝဲဒၣ်နီၤ air auto repair အလီၢ်ဖဲန့ၣ်ဒီး airplane auto repair အလီၢ်မ့ၢ်နီၤ ကိးတဲာ်ကလီၤဝဲမ့ၢ်တဘၣ်ဝံသးစူၤ အဝဲယဆိကမိၣ်ကမ့ၢ်လီၤမ့ၢ်နီၤ တၢ်ဝဲဒၣ်ကဲတၢ်ဘှီထီၣ်က့ၤထီၣ် တၢ်ဘှီက့ၤထီၣ်က့ၤတၢ်လီၢ်နီၤ မ့ၢ်ဟးဂီၤဒီးပှၤဘှီထီၣ်က့ၤအလီၢ်ကျဲတၢ်လီၢ်ဒီးကမ့ၢ်ဒ်န့ၣ်လီၤ. အဃိပယီၤဒီးဟးပှ့ၤတၢ်က့ၤတၢ်ခီ သနာ်က့ဒီး ပှ့ၤက့ၤခီန့ၢ်ကိးညါဒံး ပပှၤကလုာ်န့ၣ် ဘၣ်ကွၢ်တၢ်အိၣ်သးအံၤစ့ၢ်ကီးနီၤ. အဃိတၢ်ဒ်လဲၣ်ဒ်လဲၣ်ဟီဒ်န့ၣ် တၢ်ကစီၣ်န့ၣ်မ့ၢ်တၢ်ထဲလီၤဒီပုၢ်ဒီဝဲၢ် တဲအါန့ၢ်ဒ်တသ့လၢၤဘၣ်နီၤ ဒ်တၢ်ကွဲးကွဲးလီၤဝဲအသိး ဒီးဒီပုၢ်ဒီဝဲၢ်သ့ၣ်တဖၣ်လၢမ့ၢ်အဲၣ်ဒိးသ့ၣ်ညါဝဲတၢ်ဂ့ၢ်ဝဲအံၤ ဒီးသးမ့ၢ်ဆၢဆၢဝဲမ့ၢ်လီၤတံၢ်လီၤဆဲးနုာ်လီၤဖးဝဲလၢ အဝဲဒၣ် အဝဲသးလွံၢ်ခါတၢ်ကစီၣ်မ့ၢ်ဂ့ၤ ကၠဲၣ်ထိၣ်တၢ်ကစီၣ်မ့ၢ်ဂ့ၤ ဒီးအဝဲဒၣ် ဝ့ၢ်မီသးတၢ်ကစီၣ်မ့ၢ်ဂ့ၤ တၢ်သ့ၣ်တဖၣ်အိၣ်ကွဲးလီၤသးဖဲန့ၣ် လၢလၢပှဲၤပှဲၤ ဒီးအခံစီၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢတၢ်ဂီၤမူသ့ၣ်တဖၣ်အိၣ်ဒီးတၢ်ဆူမဲာ်ကဲၤမဲာ်နီၤ တၢ်သံတၢ်ပှၢ်ဒ်သိးမၤကလၢ ကၠဲၣ်ထံယိန့ၣ် ကျိဖးဒိၣ်လီၤတဲာ်ဒီး ပိာ်မုၣ်ပှၢ်တဂၤန့ၣ် ခိၣ်သၣ်ဃံန့ၣ် လီၤတဲာ်လၢဃီလၢအဖိဒီးကၠီဝဲလၢစုလိၤန့ၣ် သံလီၤဃီဖဲန့ၣ်မ့ၢ်နီၤ တၢ်မုၣ်ပှၢ်ဒီးအဖိတဂၤဆံးက့ဝဲလီၤ. အထီၣ်မၤဃးနီၤနီၤ ဖိသၣ်ဖိန့ၣ် ကအိၣ်ဖဲ 3 နံၣ် 4 နံၣ်ဖဲန့ၣ် အဃိတၢ်န့ၣ် သုမ့ၢ်ဘၣ်သးထံၣ်တၢ်ဂီၤမူန့ၣ်အိၣ်ဖဲန့ၣ် လၢပှဲၤစ့ၢ်ကီးဖဲ အဝဲဒၣ် အဝဲကဲဝဲဒၣ် KRRN မ့ၢ်နီၤ အဝဲ Kyaikto Revolution and Information Network Group အဝဲ page တဘ့ၣ်န့ၣ် သုကွၢ်ဖဲန့ၣ် တၢ်ဂီၤမူလၢပှဲၤစ့ၢ်ကီးတၢ်ကဲထီၣ်သးန့ၣ် အိၣ်ဒီးခံစီၤဖဲန့ၣ်စ့ၢ်ကီးန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤမ့ၢ်နီၤ.